ဖဲအပူၤ 50 အဆၢကတီၢ်ဒီး ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဒီးသးစီဆှံအဂ့ၢ်လီၤ. တုၤပှၤသ့ၣ်တဖၣ်လၢထီၣ်ပှဲၤထီၣ်ဒီးသးစီဆှံဒီးကတိၤတၢ်လၢပျ့ၤကျိာ်စံၣ်တဲၤတဲလီၤတၢ် အိၣ်ဒီးတၢ်စိတၢ်ကမီၤလီၤလိၢ်လီၤလးသ့ၣ်တဖၣ်လီၤ. အဃိဒီးပမ့ၢ်ဖးလံာ်မၤတၢ်အဆၢဒိၣ် 2 ဝဲန့ၣ်န့ၣ် တၢ်စိတၢ်ကမီၤလီၤလီၤဆီဆီန့ၣ်အိၣ်ဝဲလီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပလိၣ်ဘၣ်စ့ၢ်ကီးလၢသးစီဆှံလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ် ယကက့ၤထီၣ်ဝံၤဒီး ယကပျဲလီၤပှၤမၤစၢၤတၢ်သးစီဆှံလီၤ. ဒီးတုၤသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိတၢ်ကမီၤ သုကဲယပှၤဂုၤသး လၢယရူၤၡလ့ၣ် ကီၢ်ယူဒၤ ၡၤမရံ ပၢၢ်လၢဟီၣ်ခိၣ်အဖျၢၣ်လီၤ. တနံၤညါန့ၣ်န့ၣ် ပလိၣ်ဘၣ်ဆၢက့ၤသးစီဆှံအတၢ်ပၢတၢ်ဆှၢပှၤန့ၣ်လီၤ. တဂီၤညါလၢတၢ်မၤလိသကိးအီၤ လၢလံာ်စီဆှံလၢလံာ်မၤတၢ်အဆၢဒိၣ် 2 အဆၢဖိ 44 တုၤလၢ 47 န့ၣ် တၢ်ဂ့ၢ်လၢယအဲၣ်ဒိးပာ်လီၤတခီန့ၣ်န့ၣ် မ့ၢ်ဝဲဒၣ် ပှၤနးတၢ်ဖိတဖၣ်အတၢ်ရ့လိာ်မုာ်လိာ်, ပှၤနးတၢ်ဖိတဖၣ်အတၢ်ရ့လိာ်မုာ်လိာ်, ပမ့ၢ်တဲပှၤခရံာ်ဖိသ့ၣ်တဖၣ်အတၢ်ရ့လိာ်မုာ်လိာ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်ရ့လိာ်မုာ်လိာ်. အဃိဒီးတုၤပတဲလၢပှၤခရံာ်ဖိပှၤနးတၢ်သ့ၣ်တဖၣ်န့ၣ်မ့ၢ်ဒၣ် ပှၤလၢအနာ်ကစၢ်ယ့ၣ်ၡူးခရံာ်, ပှၤလၢအနာ်ကစၢ်ယ့ၣ်ၡူးခရံာ်ဒီးဒိးပၢဒိးသၢ ဒိးပၢဒိးဆှၢအသးလၢသးစီဆှံလီၤ. ပမၤပနးတၢ်ကစီဒီ ပတၢ်အိၣ်မူ တၢ်ဒိးပၢဒိးဆှၢအသးလၢသးစီဆှံမ့ၢ်တအိၣ်န့ၣ်န့ၣ် ပကတဲတၢ်ကီတၢ်ခဲလီၤ. အဃိဒီးပကဒိးပၢဒိးဆှၢပသးလၢသးစီဆှံန့ၣ်န့ၣ် ပကမၤလိဘၣ်ဃးလၢ သးစီဆှံအဂ့ၢ်လၢ မုၢ်တဂီၤညါအံၤ, အဝဲသးစီဆှံအဝဲအံၤန့ၣ် မ့ၢ်အိၣ်လၢပပူၤနီၢ်နီၢ်မးဒီး တၢ်အံၤသ့ၣ်တဖၣ်န့ၣ်န့ၣ် လၢ ပတၢ်အိၣ်မူန့ၣ်ကဟဲဖျါလီၤဝဲလီၤ. တၢ်အိၣ်မူန့ၣ်ကဟဲဖျါလီၤဝဲလီၤ. အဃိဒီးတုၤပတဲလၢသးစီဆှံ, သးစီဆှံဒီး အဝဲန့ၣ်န့ၣ် ကဒိးပၢတၢ်လၢပပူၤဒ်လဲၣ်, သးစီဆှံကမၤတၢ်လၢပဂီၢ်ဒ်လဲၣ်. အဃိဒီးသးစီဆှံအဂ့ၢ်န့ၣ် ပမ့ၢ်သညါဆိပာ်စၢၤအီၤ, အဃိဒီးဒ်ပှၤတၢ်မၢဖိသ့ၣ်တဖၣ် ဒီးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် တုၤသးစီဆှံဟဲလီၤလၢအဝဲသ့ၣ်တဖၣ်အလိၤဒီး တၢ်စိတၢ်ကမီၤလီၤလိၢ်လီၤလး လၢအုၣ်အသးဒီးမၤတၢ်တဖံးတၢ်မၤတခါတခါန့ၣ်န့ၣ် အိၣ်ဒီးတၢ်လီၤလိၢ်လီၤလး နၢ်ပၢၢ်လီၤအသး, အပျဲၢ်ဖိဘီၣ်ဖိသ့ၣ်တဖၣ်နၢ်ပၢၢ်လီၤအသး, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်နၢ်ပၢၢ်လီၤအသး, အဃိဒီးပကမၤဒီးမၤလိဝဲဒၣ် ဆူတကတၢၢ်တခါန့ၣ်န့ၣ် သးစီဆှံအဂ့ၢ် လၢဘၣ်ဃးလၢအိၣ်ဒီးတၢ်ဂ့ၢ်ဖိအဘီ 10 ဖိန့ၣ်လီၤ. အဃိဒီးသးစီဆှံမ့ၢ်တၢ်မနုၤလဲၣ်. တၢန့ၣ်န့ၣ် သးစီဆှံ မၤမုာ်ထီၣ်က့ၤပှၤစူၢ်က့ၤနာ်က့ၤတၢ်, ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 26 တဖျါလၢၤဘၣ်. ဒီးဒ်န့ၣ်အသိး ခံဘီတဘီန့ၣ်တဲဝဲဒၣ် ဒုးနဲၣ်ပှၤလၢတၢ်မ့ၢ်တၢ်တီ, လံာ်ယိၤဟၣ်အဆၢဒိၣ် 16 အဆၢဖိ 8, တၢ်မ့ၢ်တၢ်တီမ့ၢ်တၢ်ဒ်လဲၣ်န့ၣ် သးစီဆှံဒုးနဲၣ်ပှၤလီၤ. ဒီးဖဲသၢဘီတဘီန့ၣ် အ့းဖ့းစူးအဆၢဒိၣ် 1 အဆၢဖိ 13 တုၤလၢ 14 န့ၣ် ပာ်ဖျါတၢ်မနုၤလဲၣ်, အဝဲစဲပနီၣ်ဃာ်ပတၢ်နီၢ်သး, တုၤပတူၢ်လိာ်ကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အီၣ်က့ၤခီၣ်က့ၤဝံၤဒီး ဘၣ်တၢ်ဟံးဃာ်ပှၤလၢသးစီဆှံန့ၣ်လီၤ. ဒီးလွံၢ်ဘီတဘီန့ၣ်န့ၣ် လံာ်ယိၤဟၣ်အဆၢဒိၣ် 16 အဆၢဖိ 13 န့ၣ် အဝဲမၤစၢၤပှၤဆူတၢ်မ့ၢ်တၢ်တီပူၤ, တၢ်လၢသးစီဆှံန့ၣ် အသိၣ်လိစၢဃဲၤပှၤလၢတၢ်မ့ၢ်တၢ်တီလီၤ. ဒီးဖဲလံာ်ရိမ့ၤအဆၢဒိၣ် 8 အဆၢဖိ 26 န့ၣ် ယဲၢ်ဘီတဘီန့ၣ် ပာ်ဖျါဝဲဒၣ်တၢ်မနုၤလဲၣ်န့ၣ်, အဝဲဂ့ၤန့ၢ်တၢ်ကတိၤန့ၢ်တၢ်လၢပဂီၢ်, အဝဲဃ့န့ၢ်တၢ် ဒီးကတိၤန့ၢ်တၢ်လၢပဂီၢ်လီၤ. အဃိဒီးတဘျီဘျီပတၢ်ပဘၣ်ကတိၤတၢ်, ကတိၤဒ်လဲၣ်, ပကတိၤတဘၣ်ဘၣ်. တဘျီပကဘၣ်ဃ့တၢ်ဒ်လဲၣ်ဒၣ်လဲာ်န့ၣ် ပဃ့တဘၣ်လီၤ. အဃိဒီးသးစီဆှံန့ၣ်န့ၣ် ဃ့န့ၢ်တၢ်လၢပဂီၢ်, ဒီးကတိၤတၢ်လၢပဂီၢ်. ဒီးဃုဘီတဘီဖဲလံာ်မၤတၢ် 1:8 န့ၣ် ဟ့ၣ်ပှၤတၢ်စိတၢ်ကမီၤလၢပကနီၤလီၤတၢ်သးခုကစီၣ်. သးစီဆှံမ့ၢ်တအိၣ်ဒီးပှၤဒီး ပဟးစံၣ်တဲၤတဲလီၤတၢ်န့ၣ် လဲၤမး, နာ်က့တၢ်စိတၢ်ကမီၤမ့ၢ်မၤတၢ်ဒီး ကလီၤလိၢ်လီၤလးဝဲ, ကကဲထီၣ်တၢ်ဘံၣ်တၢ်ဘၢလီၤ. နွံဘီတဘီ ဒီးကလၤတံအဆၢဒိၣ် 5 အဆၢဖိ 22, 23 န့ၣ်န့ၣ် သးစီဆှံဟ့ၣ်ပှၤတၢ်မနုၤလဲၣ်န့ၣ် ဒုးအိၣ်ထီၣ်ဝဲဒၣ်သးအတၤသၣ်, သးအတၤသၣ် ခီဘီတဘီန့ၣ် ပာ်ဖျါထီၣ်ဝဲဒၣ်လံာ်စီဆှံန့ၣ် 1 ကရံၣ်သူး 6:11 န့ၣ်န့ၣ်, အဝဲမၤစီဆှံပတၢ်အိၣ်မူ, သးစီဆှံန့ၣ် မၤစီဆှံပတၢ်အိၣ်မူ, ဒီးဖဲခွံဘီတဘီန့ၣ်န့ၣ် 1 ကရံၣ်သူး 12 အဆၢဖိ 4 န့ၣ် အဝဲဒုးသ့ထီၣ်ဘၣ်ထီၣ်ပှၤလၢနီၢ်သးအတၢ်ဟ့ၣ်တဖၣ်, ဒီးပအိၣ်ဒီးသးအတၢ်ဟ့ၣ်တဖၣ် မ့ၢ်ဒၣ်သးစီဆှံလီၤ. သးစီဆှံဟ့ၣ်ပှၤလၢသးအတၢ်, တဘျီကတိၤတၢ်, တဘျီစံၣ်တဲၤတဲလီၤတၢ်, သိၣ်က့ၤသီက့ၤတၢ်, ဝံတနီၤ, တၢ်မၢဖိတနီၤ, သရၣ်ကွၢ်တၢ်တနီၤ, အဝဲမ့ၢ်ဒၣ်သးအတၢ်ဟ့ၣ် ဒီးလၢ 10 န့ၣ် 1 ကရံၣ်သူး 3:16 န့ၣ် အဝဲအိၣ်ဝဲဒၣ်လၢပပူၤ, သးစီဆှံန့ၣ် အိၣ်ဝဲဒၣ်လၢပပူၤလီၤ. အဃိဒီးသးစီဆှံမ့ၢ်မၤတၢ်လၢပပူၤဒီး တၢ်မၢဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, အဃိဒီးပာ်ဖျါထီၣ်ဝဲဒၣ်လံာ်စီဆှံ လၢပှၤစူၢ်က့ၤနာ်က့ၤတၢ်ဘၣ် တုၤမ့ၢ်သးစီဆှံသ့ၣ်တဖၣ်မၤတၢ်လၢအပူၤ, ပမ့ၢ်ဘၣ်တဲတၢ်ကတိၤလၢ ဆူညါတပတီၢ်န့ၣ်န့ၣ် အဝဲသ့ၣ်ဒိးဘျၢသးလၢသးစီဆှံအပူၤဝံၤဒီး အခီပညီတူၢ်လိာ်ကစၢ်ယ့ၣ်ၡူးလၢသးစီဆှံဝံၤဒီး ကိးဂၤဒဲးန့ၣ်နာ်ဝဲဒၣ်သးစီဆှံဝံၤဒီး တၢ်လၢအမၤအသးလၢအဝဲသ့ၣ်တဖၣ်တၢ်အိၣ်မူန့ၣ် ဖျါဝဲ, ဒီးအိၣ်ဒီးတၢ်ရ့လိာ်မုာ်လိာ်, ပဝဲသ့ၣ်တဖၣ်ရ့လိာ်မုာ်လိာ်အသးလီၤ. အဃိဒီးပမ့ၢ်ကွၢ်က့ၤလံာ်မၤတၢ်အဆၢဒိၣ် 2, 44 လၢ 47 န့ၣ်, အဝဲသ့ၣ်န့ၣ် ပတုၤမ့ၢ်သးစီဆှံမၤတၢ်လၢအပူၤ လၢအပျဲၢ်အဘီၣ်သ့ၣ်တဖၣ် ကဘၣ်ရ့လိာ်မုာ်လိာ်အသးဒ်လဲၣ်ဒ်လဲၣ်န့ၣ်န့ၣ် အဝဲပာ်ဖျါဝဲဒၣ်တၢ်ဂ့ၢ် 12 ဘီန့ၣ်လီၤ. တၢတဘီန့ၣ် အိၣ်လၢအလီၢ်တပူၤဃီ, တၢ်လၢတၢ်အိၣ်မူနကအိၣ်တပူၤဃီန့ၣ်န့ၣ် တမ့ၢ်တၢ်အညီဘၣ်. နအိၣ်လၢတပူၤဃီန့ၣ် တဘျီဘျီန့ၣ် အသီခါန့ၣ်မုာ်မး, အသီမ့ၢ်ယံာ်ဒီးတမုာ်လၢၤဘၣ်. တုၤမ့ၢ်သးစီဆှံမၤတၢ်လၢနပူၤန့ၣ်န့ၣ် တပူၤဃီန့ၣ်မုာ်ဒိၣ်မး, တပူၤဃီန့ၣ်. အဃိဒီးသးစီဆှံတဲဝဲ ပာ်ဖျါဝဲဒၣ်ဒီး အပျဲၢ်အဘီၣ်သ့ၣ် ပှၤစူၢ်က့ၤနာ်က့ၤတၢ်ဘၣ်ရ့လိာ်သး အိၣ်ဝဲဒၣ်တပူၤဃီ, တၢ်လီၢ်တပူၤဃီ. တနံၤညါန့ၣ် ဖဲပာ်ဖှိၣ်ထီၣ်ပသး လၢတၢ်လီၢ်တတီၤ ပဘူၣ်သကိးဘါသကိး မ့ၢ်မတၤဆှၢပှၤဒီး မ့ၢ်သးစီဆှံအတၢ်ပာ်ဖှိၣ်န့ၢ်ပှၤ. ခံခါတခါန့ၣ်န့ၣ် ပာ်ဃုာ်အတၢ်ခဲလၢာ် မ့ၢ် ဟးလီၤကွံာ်အစုလီၢ်ခီၣ်ခိၣ် တသးလီလၢၤဘၣ်. တၢ်အံၤသ့ၣ်တဖၣ်တသးလီလၢၤဘၣ်. မ့မ့ၢ်တခီန့ၣ်န့ၣ် သူၣ်ဆူၣ်သးဂဲၤထီၣ်လၢ ယွၤအဘီအမုၢ်တၢ်ဖံးတၢ်မၤ ပာ်ဃုာ်ဝဲဒၣ်အတၢ်ခဲလၢာ်. နတၢ်အီၣ်ယတၢ်အီၣ်, နမၤန့ၢ်ထဲလဲၣ် ယမၤန့ၢ်ထဲလဲၣ် တမ့ၢ်တၢ်ကါ, နတၢ်အီၣ်လၢယတၢ်အီၣ် အီၣ်ဒ်သိးသိး ပာ်ဃုာ်တၢ်ဒ်သိးသိး ပာ်ဖှိၣ်တၢ်တပူၤဃီ. ဒီးဝံၤဒီးသၢဘီတဘီန့ၣ် ဆါကွံာ်အတၢ်ဖိတၢ်လံၤ, ဆါကွံာ်အတၢ်ဖိတၢ်လံၤ, ဆါလီၤဝဲ. ဘၣ်မနုၤလဲၣ်န့ၣ် တုၤမ့ၢ်သးစီဆှံမၤတၢ်လၢအဝဲသ့ၣ်တဖၣ်အပူၤ, အဝဲသ့ၣ်တဖၣ်သ့ၣ်ညါတၢ်မ့ၢ်တၢ်တီလီၤတံၢ်လီၤဆဲးဝံၤဒီး အတၢ်ဖိတၢ်လံၤဒီး တပာ်လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢၤဘၣ်. တၢ်လၢအဂ့ၤကတၢၢ်န့ၣ်န့ၣ် လၢကဟ့ၣ်လၢကစၢ်ယွၤဆါကွံာ် ဒီးဝံၤဒီးတၢ်ဖိတၢ်လံၤ, တနံၤညါန့ၣ် ပတၢ်ဖိတၢ်လံၤမ့ၢ်အိၣ်ဒီးကါဒီး ပဘၣ်ဆါအုၣ်ကါ, ဆါအုၣ်စဲဘ့, ဆါစဲကဲ, ဒီးဝံၤဒီးအစုလီၢ်ခီၣ်ခိၣ်, အစုလီၢ်ခီၣ်ခိၣ်လဲၣ် အခီပညီဟီၣ်ခိၣ်ကပံာ်ခိၣ်, တၢ်န့ၢ်သါလၢဟီၣ်ခိၣ်ကပံာ်ခိၣ် မ့ၢ်တၢ်န့ၢ်သါလၢတၢ်မနုၤလဲၣ်န့ၣ် အဝဲန့ၣ် ဆါလီၤကွံာ်အစုလီၢ်ခီၣ်ခိၣ်, ဟ့ၣ်လီၤကွံာ်, ဒီးဝံၤဒီး ယဲၢ်ဘီတဘီန့ၣ် ပာ်ဖျါဝဲဒၣ်ဒ်လဲၣ် နီၢ်ဟ့ၣ်ပှၤခဲလၢာ် ဖဲအန့ၢ်တၢ်အလီၢ်အိၣ်ဝဲ, ခီမးဒ်ပှၤလိၣ်ဘၣ် ခီပညီပှၤဖှီၣ်ဖိယာ်ဖိဖဲန့ၣ်တအိၣ်ဘၣ်. ဆၢကတီၢ်ဝဲန့ၣ် နအဲၣ်ဒိးဟ့ၣ်ယၤ ယအဲၣ်ဒိးဟ့ၣ် နအဲၣ်ဒိးမၤစၢၤယၤ ယအဲၣ်ဒိးမၤစၢၤ, တၢ်သ့ၣ်တဖၣ်တအိၣ်ဘၣ်. လၢအပူၤကွံာ် သုးမီၤကဘၣ်လၢအနံၣ် 10 ဘၣ်, တၢ်မုာ်ဘၣ်ယၤတခါန့ၣ် တၢ်မနုၤလဲၣ်န့ၣ် ခရံာ်အိၣ်ပျဲၢ်လါ, တၢ်လၢခရံာ်အိၣ်ပျဲၢ်လါန့ၣ် တဘျီတဘျီပဖီမ့ၢ်မးဖီတချုး, ဒီးအီၣ်စ့ၢ်လၢဟဲအိၣ်အါကံ နအဲၣ်ဒိးဟ့ၣ် ယၤယအဲၣ်ဒိးဟ့ၣ်, ဒီးတၢ်မုာ်ဘၣ်ယၤ, တၢ်မုာ်ဘၣ်ယၤ, တၢ်မုာ်ဘၣ်ယၤဒ်လဲၣ်န့ၣ် ခရံာ်အိၣ်ပျဲၢ်လါဝဲန့ၣ် ပှၤအဲၣ်ဒိးကွဲဘါယွၤ နအဲၣ်ဒိးကွဲဘါယွၤ, လါဝဲန့ၣ်အဂီၢ်လီၤဆီ, ဒီးဖဲန့ၣ် ယသးတဖျၢၣ်ဆှၢယၤဒ် လါဝဲဒ်, လါဝဲအံၤ, လါဒ်အံၤစါန့ၣ် မ့ၢ်အိၣ် 12 လါန့ၣ် ကဂ့ၤဒိၣ်မးလီၤ. ယတဲထီၣ်ဖျဲးလၢထါ, တဘျီဃီ, ယတဲဒ်န့ၣ်ဝံၤဒီးပှၤကွဲယၤနၤ, ပှၤကွဲယၤဆဲးတၢ် 3 သီ 4 သီ, ဒီး ဒီးမုၢ်နၤခီပှၤဟးသးဝံၣ်တၢ်န့ၣ် မံလၢတန့ၢ်ဘၣ်, အဲၣ်ယံာ်ပျဲၢ် 2 သီ 3 သီ, ဒီးဝံၤဒီး တဘျီန့ၣ် ယလဲၤပၢၢ်လီၤဆ့ၣ်နီၤနၤ, ပှၤဟ့ၣ်တၢ်ကစီၣ်မတၤလဲၣ်, ဖုသရၣ်ဒိၣ်စ့ၣ်မီၣ်ဟ့ၣ်လီၤ ဟ့ၣ်တၢ်ကစီၣ် လၢဂီၤခီ, စးထီၣ်လၢဂီၤခီ 4 နၣ်ရံၣ်တဖျၢၣ်, 5 နၣ်ရံၣ်အ town prayer, 6 နၣ်ရံၣ်အပှၤဘါယွၤလၢဟံၣ်, ယဘၣ်ပၢၢ်လီၤဆ့ၣ်, ယပၢၢ်လီၤဆ့ၣ်နီၤ, ယသ့ၣ်ညါယပၢၢ်လီၤဆ့ၣ်နီၤမးဧၢ, သရၣ်ဒိၣ်စံၣ်တဲၤတဲလီၤတၢ်ဝံၤလံသနာ်က့ ယဘၣ်ဆဲးကတိၤအံၤတၢ်မနုၤလဲၣ်, ယတသ့ၣ်ညါလၢၤဘၣ်. ယတသ့ၣ်ညါလီၤယသးလၢၤဘၣ်, ယမံဂီၤဘၣ်, ယမဲာ်ချံဂီၤကွၢ်ဒၣ်ဒ်န့ၣ်လီၤ. ဒီးယသးတဖျၢၣ်ဟါမၢ်, အဃိဒီးယဃ့ပျဲယသး, ကစၢ်ယွၤဧၢ, ခရံာ်ဖျဲၣ်လါန့ၣ် ထဲတလါဘၣ်အီၤလီၤ. 12 လါဒုး ယဃ့ပျဲယသးလီၤ. 12 လါဒုး သရၣ်သမါပျုၢ်လီၤ. အဃိဒီး ကစၢ်ယွၤဟ့ၣ်တၢ်န့ၣ် ဘၣ်ကတၢၢ်လီၤ. တၢ်မၢဖိစိၤသ့ၣ်တဖၣ် နီၣ်ဟ့ၣ်ဝဲဒၣ်အတၢ်အီၣ်တၢ်အီ, တၢ်လီၢ်တနီၤနီၤ ပလဲၤဆူခိဒူသဝီသ့ၣ်တဖၣ်, ပလဲၤဒူဒူသဝီ, သရၣ်တမှံၤဟဲလီၤ, ဟဲစိာ်ဝဲဒၣ် အကသူဖိတဂၤတခွး တဂၤတခွးတခွး ပာ်ဝဲဒၣ်အါအါဂီၢ်ဂီၢ်, အဝဲအံၤမ့ၢ်ဒၣ် သးစီဆှံအတၢ်မၤသးလၢအဝဲသ့ၣ်တဖၣ်အပူၤ, အဲၣ်ဒိးဟ့ၣ်တၢ်, တၢ်ဒ်အတၢ်အိၣ်ဒီးအသိး, တၢ်ဟူးတဖု ခံအဖျၢၣ်အိၣ် 600, သရၣ်တမှံၤဟဲလံ, ဒီးဝံၤဒီး ဟဲစိာ်ဝဲဒၣ်ထိၣ်ဒံၣ်ဒူၣ်ဖိ, ဟံၣ်တဖျၢၣ်န့ၣ် ခံဖျၢၣ် ခံဖျၢၣ် ခံဖျၢၣ်, တၢ်ဟံၣ်အဖျၢၣ် 200, နအိၣ်လၢာ် နအိၣ်ခံသီသၢသီ, ဒီးတနီၤဟဲစိာ် ဆီဝဲတဂၤတဘ့ၣ်ဒီး အ့ၣ်တၢ်လၢယအဲၣ်ဒိးတဲန့ၣ် မ့ၢ်ဒၣ်သးစီဆှံအတၢ်မၤလၢ သ့ပာ်ဖှိၣ်တၢ်ဒီး ကဟ့ၣ်ခီဟ့ၣ်နီၤတၢ် ဒီးဝံၤဒီး ဃုဘီတဘီန့ၣ်တဲဝဲဒၣ် အိၣ်ဒၣ်တၢ်လၢသးတဖျၢၣ်ဃီလၢတၢ်လုၢ်ဟံၣ်ပူၤသ့သ့တနံၤ, မ့တမ့ၢ်လၢသးစီဆှံအတၢ်မၤတၢ်အဃိဒီး နကပာ်ဖှိၣ်လီၤသးလၢ သးတဖျၢၣ်ဃီလၢတၢ်လုၢ်ဟံၣ်ပူၤသ့သ့တနံၤ, တမ့ၢ်တၢ်အညီဘၣ်. ထဲတနွံတဘျီနကဘါယွၤမးလၢ ဒီးထူဒၢလွဲ ထူတဘျီ ပှၤတဟဲ ခံဘျီ ပှၤတဟဲ ဒီးထူဒၢလွဲကသံၣ်ဖးဘၣ်အသး, သးစီဆှံမ့ၢ်တမၤတၢ်န့ၣ်န့ၣ် တပာ်ဖှိၣ်ထီၣ်အသးဘၣ်. သးစီဆှံမ့ၢ်မၤတၢ်န့ၣ် အိၣ်ပာ်ဖှိၣ်ထီၣ်သး, ဂုာ်ကျဲးစၢး, ဂုာ်ဟံးန့ၢ်တၢ်ဆၢကတီၢ်, ဒီးဝံၤဒီး နွံဘီတဘီတဲဝဲ စိာ်ဘျဲၣ်ကိၣ်လၢဟံၣ်တဟံၣ်ဘၣ်တဟံၣ်, အဝဲမ့ၢ်တၢ်လၢ သးစီဆှံအတၢ်မၤ, မုၢ်မဆါတနံၤညါန့ၣ်န့ၣ် တၢ်ပာ်ဖှိၣ်ထီၣ်အသး, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် သုတမ့ၢ်ထဲလၢတလါတဘျီအဝဲန့ၣ်ဘၣ်. မ့မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် မ့ၢ်ဒၣ်ပှၤသ့ၣ်တဖၣ်လၢအပာ်ဖှိၣ်သးတပူၤဃီတမံၤဃီ သးတဖျၢၣ်ဃီ မၤသကိးတၢ် ဂ့ၤဒိၣ်မး, ဒီးဝံၤဒီးဃိးတဘီတဘီန့ၣ် ဒိးန့ၢ်တၢ်အီၣ်လၢ ဒိးန့ၢ်တၢ်အီၣ်တၢ်အီလၢတၢ်သူၣ်ခုသးခု, တမ့ၢ်လၢတၢ်မိၣ်န့ၢ်သးလီဘၣ်, သူၣ်ခုသးခု, တဘျီတဘျီပတၢ်အိၣ်မူပူၤန့ၣ် တၢ်မိၣ်န့ၢ်သးလီအိၣ်, တၢ်မိၣ်န့ၢ်သးလီအိၣ်, မ့မ့ၢ်အဝဲသ့ၣ်တဖၣ်န့ၣ်န့ၣ် လၢတၢ်သူၣ်ခုသးခု, တမ့ၢ်လၢတၢ်မိၣ်န့ၢ်သးလီအဖီခိၣ်ဘၣ်, လၢတၢ်သူၣ်လီသးကွံအဖီခိၣ်ဘၣ်. ပှၤစူၢ်က့ၤနာ်က့ၤတၢ်တုၤမ့ၢ်တၢ်အံၤသ့ၣ်တဖၣ်မၤအသးဒီး, မ့ၢ်သးစီဆှံအတၢ်မၤအသးဒီး, တၢ်အိၣ်ဖှိၣ်သ့ၣ်တဖၣ်န့ၣ် သးခုဝဲ, ပှၤစူၢ်က့ၤနာ်က့ၤတၢ်သးခု, ဒီးခွံဘီတဘီန့ၣ် အသူၣ်လိၣ်အသးလိၣ်, အတအိၣ်ဒီးသူၣ်က့ၤသးက့ၤဘၣ်, အသူၣ်လိၣ်သးလၢအသူၣ်လိၣ်သးလိၣ်, အဝဲမ့ၢ်ဒၣ်တၢ်လၢသးစီဆှံအတၢ်မၤတၢ်လၢပူၤလီၤ. တၢ်က့ၤတၢ်ကျူတအိၣ်ထီၣ်လၢအပူၤဘၣ်, ကတဲဆါလီၤသး, ကတဲဟးဂီၤလီၤသး, ကတဲဟးဂီၤက့ၤတၢ်အိၣ်ဖှိၣ်မ့ၢ်, ကဟဲတဲဟးဂီၤက့ၤ အပှၤမၤသကိးတၢ်မ့ၢ်, တၢ်အံၤသ့ၣ်တဖၣ်တအိၣ်ဘၣ်, မ့ၢ်ဒၣ်အိၣ်လၢသူၣ်လိၣ်သးလိၣ်. လၢ 10 န့ၣ် ပာ်ဖျါထီၣ်ဝဲဒၣ်တၢ်မနုၤလဲၣ်, သးဝံၣ်ထီၣ်ယွၤ, သးဝံၣ်ထီၣ်ယွၤ. အဃိဒီးပှၤသးစီဆှံမ့ၢ်မၤတၢ်လၢနပူၤန့ၣ် နအဲၣ်ဒိးသးဝံၣ်စံးထီၣ်ပတြၢၤယွၤ, နအဲၣ်ဒိးအုၣ်နသးလီၤ. တၢ်သးဝံၣ်တမ့ၢ်လၢ ပပျဲအစွမ်းဘၣ်, သးဝံၣ်တၢ်ဝံၤဒီးက့ၤဘၣ်. ပှၤတနီၤနီၤ ဒီးတၢ်လီၢ်တဘျီတဘျီန့ၣ် တၢ်မၤအသးလၢတၢ်အိၣ်ဖှိၣ်ပူၤန့ၣ် ပှၤသ့ၣ်တဖၣ်ဟံးန့ၢ်ဝဲဒၣ်တၢ်ဆၢကတီၢ်လၢ praise worship ဒီးတဘျီဒ့တၢ်မူတၢ်, အခီၣ်ထံး ပှၤဟဲဒ့တၢ်တဖု, ဒီးတဲဝဲဒၣ် သရၣ်ဧၢ ပအဲၣ်ဒိးဟဲဒ့စၢၤနၤတၢ်, ပအဲၣ်ဒိးသးဝံၣ်စၢၤ, မ့ၢ်ယတဲအီၤမ့ၢ်ဒ့တၢ်ဒီးသးဝံၣ်တၢ်, အိၣ်ဃုာ်လၢ တၢ်ဘါယွၤဝံၤ, ဘါယွၤဝံၤမးက့ၤ, ယဟ့ၣ်ပလီၢ်ဒ်န့ၣ်ဒီး အဝဲသ့ၣ် ဒ့တၢ်အူတၢ်တဘျီဃီအီလီၤ, ကစၢ်ယွၤမ့ၢ်တၢ်မနုၤလဲၣ်, တဘျီတယၤစုတၢ်ခီ ဘံမဲာ်အိၣ်ကတိၤတၢ်မဲာ်ထံကလီၤလီၤ, နကွၢ်တဘျီနသူၣ်ကညီၤသးကညီၤ, ဒ်သိးပှၤအံၤသ့ၣ်တဖၣ် တၢ်စီဆှံဟဲလီၤလံဧါမး, မ့တမ့ၢ်ဘၣ်ဒီး ပှၤသ့ၣ်တဖၣ်မ့ၢ်ဒၣ်တၢ်တူၢ်ဘၣ်ခီၣ်ဘၣ်နီၢ်နီၢ်လီၤ. ပှၤသ့ၣ်တဖၣ်မ့ၢ်ပှၤအဲၣ်ထူအဲၣ်ယွၤနၤ ဒီး တၢ်ဒ့ဖျၢၣ်စီဆှံဝံၤလၢဝံၤ ပှၤဝဲစိာ်လီၤအတၢ်ဖိတၢ်လံၤက့ၤ မၤသနွံ, ဒီးခံမၤသနွံ, လၢခံတဘျီအံၤတဲအီၤ ဟဲလၢတဂ့ၤတဲအီၤ, သုတမ့ၢ်သုအဲၣ်ထံအဲၣ်ယွၤ သုဟဲပျးအစွါဒ်န့ၣ်န့ၣ်, ကစၢ်ယွၤတပျးအစွါလၢထူၣ်စုညါလၢၤဘၣ်. ကစၢ်ယ့ၣ်ၡူးခရံာ်တပျးအစွါလၢထူၣ်စုညါ, ကစၢ်ယ့ၣ်ၡူးခရံာ်တုၤတၢ်, ကစၢ်ယ့ၣ်ၡူးခရံာ်အဲၣ်ပှၤ ဟ့ၣ်တၢ်အပှ့ၤ, အဃိဒၣ်နသးဂ့ၤပျးပှၤဒ်န့ၣ် နက့ၤဒ်န့ၣ် လၢခံတဘျီဟဲက့ၤ, တဟဲနီတဘျီလၢၤဒ်သ့, ဒီးတၢ်လၢယအဲၣ်ဒိးတဲန့ၣ်န့ၣ် မုၢ်မဆါတနံၤညါန့ၣ်န့ၣ်, တၢ်လၢပတၢ်သူၣ်ဝံၣ်သးဆၢတယုၢ်ဘၣ်တယုၢ်န့ၣ် မ့ၢ်ပမၤလၤကပီၤကစၢ်ယွၤလီၤ. ပကလုၢ်မုာ်အဃိဒီးပှၤကပတြၢၤပှၤအဃိတမ့ၢ်ဘၣ်, မ့ၢ်ဒၣ်တၢ်မၤလၤကပီၤကစၢ်ယွၤ. ယတဲတဘျီတဘျီ လၢပတၢ်အိၣ်ဖှိၣ်ပူၤန့ၣ်, ပမ့ၢ်ကၠီၣ်ခွါအံၤတဘျီတဘျီန့ၣ်, ပှၤသံကွၢ်ဝဲ, တၢ်သးဝံၣ်တၢ်သးဝံၣ်အလီၢ်လံၤလီၤဘၣ်. တဲဒီးကၠီၣ်တၢ်သးဝံၣ်န့ၣ် တဲဆိပာ်စၢၤတၢ်ကတိၤဝဲန့ၣ်, တၢ်သးဝံၣ်အလီၢ်လံၤလီၤဘၣ်. နမ့ၢ်ဒုးအီၣ်မ့ၢ်ဆှံကိးမုၢ်နံၤန့ၣ် တမ့ၢ်ကအီၣ်ဝဲဘၣ်. အဝဲန့ၣ် ပမ့ၢ်သးဝံၣ်တၢ်န့ၣ် ဟ့ၣ်ယွၤတၢ်လုၢ်ဒိၣ်ပှ့ၤဒိၣ်, ဟ့ၣ်ယွၤတၢ်လုၢ်ဒိၣ်တၢ်ပှ့ၤဒိၣ်သးဝံၣ်, တကဲတကဲမၤနကီးန့ၣ်, အဲၣ်ဒိး တခါန့ၣ်လီၤ. မၤတၢ်ဖဲ မုာ်မုာ်တမုာ်မုာ်, ပျီပျီတပျီပျီဖိ, အဃိဒီးပှၤတၢ်မၢဖိသ့ၣ်တဖၣ်တမၤအီၤဒ်န့ၣ်ဘၣ်. ပှၤစူၢ်က့ၤနာ်က့ၤတၢ်စိၤဆၢကတီၢ်ဝဲန့ၣ် တမၤအီၤဒ်န့ၣ်ဘၣ်. မၤအီၤဂ့ၤကတၢၢ်လီၤ. 11 န့ၣ်န့ၣ် ဘၣ်ဘျုးလၢပှၤဂီၢ်မုၢ်ခဲလၢာ်, အတၢ်ဖံးတၢ်မၤလၢအမၤဝဲန့ၣ် ဘၣ်ဘျုးဘၣ်ဖှိၣ်လၢပှၤဂီၢ်မုၢ်ခဲလၢာ်, ပှၤသးခု, ပှၤသးခု လၢမ့ၢ်တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါ ဘၣ်ဘျုးဘၣ်ဖှိၣ် ဟ့ၣ်ခီဟ့ၣ်နီၤသးတဂၤတဂၤတၢ်မၤစၢၤမ့ၢ်အိၣ်ဒီး မၤစၢၤလိာ်သးအိၣ်, တၢ်အိၣ်ဖှိၣ်ဒ်န့ၣ် မုၢ်မဆါတနံၤညါအိၣ်ဝဲဒၣ်အါမး လၢပထံလီၢ်ကီၢ်ပူၤ, ဒီးလၢပသိးပကျါ, တၢ်အံၤသ့ၣ်တဖၣ်န့ၣ်မ့ၢ်တၢ်လၢအဂ့ၤလီၤ. တၢ်ဂ့ၤမ့ၢ်အိၣ်ထီၣ်န့ၣ် ဝဲမၤသကိးတၢ်, ကျဲးစၢးမၤသကိးတၢ်, ဘၣ်ကီဘၣ်ခဲအလူၤမၤသကိး, ဒီးဝံၤဒီး 12 အကတၢၢ်န့ၣ်န့ၣ်, ပှၤတုၤလၢတၢ်အုၣ်က့ၤခီၣ်က့ၤတဖၣ်, ယွၤပာ်ဖှိၣ်လၢတၢ်အိၣ်ဖှိၣ်သ့သ့တနံၤ, ပှၤတုၤလၢတၢ် ခီပညီပှၤစူၢ်က့ၤနာ်က့ၤတၢ်, ဒီးလၢ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢအအုၣ်က့ၤခီၣ်က့ၤတၢ် တၢ်အုၣ်က့ၤခီၣ်က့ၤန့ၣ် တုၤမ့ၢ်ပှၤအံၤသ့ၣ်တဖၣ်န့ၣ်န့ၣ် ဘၣ်တၢ်ပာ်ဖှိၣ်အီၤ တပူၤဃီ လၢတၢ်လုၢ်ဟံၣ်ပူၤ လၢတၢ်အိၣ်ဖှိၣ်ပူၤ, ဒီးအဝဲသ့ၣ်တဖၣ်အိၣ်ဖှိၣ်, တနံၤညါန့ၣ်န့ၣ် ပတၢ်အိၣ်မူ မ့တမ့ၢ်လၢသးစီဆှံအတၢ်ပာ်ဖှိၣ်ပှၤအဃိန့ၣ်န့ၣ် ပကပာ်ဖှိၣ်လီၤပသးတမ့ၢ်တၢ်ညီဘၣ်. ပပာ်ဖှိၣ်ထီၣ်ပသးန့ၣ်အါအါဂီၢ်ဂီၢ်လၢမနုၤအဃိလဲၣ်. မ့ၢ်ဒၣ်လၢသးစီဆှံ အတၢ်နဲၣ်ကျဲအတၢ်ဆှၢပှၤအဃိန့ၣ်လီၤ. တုၤမ့ၢ်ပသ့ၣ်ညါလၢကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤပှၤ လၢပတၢ်အိၣ်မူပူၤဝံၤဒီး ပပာ်ဖှိၣ်ထီၣ်ပသး ပဒိးစူၢ်ဒိးဘျၢပသးလီၤ. အဃိဒီးဖဲပဒိးဘျၢထံအခါတခါန့ၣ်န့ၣ် ဘၣ်တၢ်သံကွၢ်ပှၤလီၤ. မ့ၢ်နစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢအုၣ်က့ၤခီၣ်က့ၤနၤလၢနသးဒီတြဲၤညါဧါ. ဒီးဝံၤဒီးဘၣ်တၢ်ဒိးစူၢ်ဒိးဘျၢပှၤလီၤ. ဖဲန့ၣ်အခါ မၤတၢ်တမံၤန့ၣ် ဘၣ်တၢ်ပာ်ဖှိၣ်ဃာ်, ဒီးဒ်န့ၣ်အသိးပမ့ၢ်ကွၢ်က့ၤတၢ်ဂ့ၢ်ဝဲန့ၣ်န့ၣ် တၢ်အိၣ်ဖှိၣ်စ့ၢ်မးက့န့ၣ် အခီၣ်တဃာ်အိၣ်သူၣ်လီၤဒၣ်အသးလၢ လံာ်စီဆှံဝဲန့ၣ်လီၤ. မုၢ်မဆါတနံၤညါန့ၣ် ပဝဲကညီဘျၢထံတၢ်အိၣ်ဖှိၣ်သ့ၣ်တဖၣ် ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဘၣ်တၢ်ပာ်ဖှိၣ်ပှၤလၢတၢ်အံၤသ့ၣ်တဖၣ်လီၤ. တုၤမ့ၢ်တၢ်ဂ့ၢ် 12 ဘီလိၤလိၤန့ၣ်န့ၣ် မ့ၢ်အိၣ်ဘၣ်လၢပတၢ်အိၣ်ဖှိၣ်ကိးပူၤဒဲးအပူၤ, မ့ၢ်အိၣ်ဘၣ်လၢပတၢ်ပဟံၣ်ပူၤဒူၣ်ဖီထၢကိးဒူၣ်ဒဲးအပူၤ, မ့ၢ်အိၣ်ဘၣ်လၢပပူၤပဝဲကိးဂၤဒဲးအပူၤန့ၣ် ကမ့ၢ်တၢ်လၢအဂ့ၤလီၤ. ပကစးထီၣ်မၤတၢ်ဂ့ၤ, ပကစးထီၣ်မၤတၢ်အံၤန့ၣ် ကစးထီၣ်လၢမတၤလဲၣ်. ကစးထီၣ်တၢ်လၢ ပဝဲလၢညါလီၤ. သးစီဆှံ ကစးထီၣ်လၢနပူၤလၢညါ, မ့ၢ်စးထီၣ်လၢနပူၤလၢညါဝံၤဒီး ကဘၣ်ကူးဘၣ်ဂာ်ဝဲဒၣ် ဟံၣ်ဖိဃီဖိ, မ့ၢ်ဘၣ်ကူးဘၣ်ဂာ်ဟံၣ်ဖိဃီဖိဒီး ကဘၣ်ကူးဘၣ်ဂာ်တုၤလၢနတၢ်အိၣ်ဖှိၣ်လီၤ. ပမ့ၢ်ရ့ဒီးပှၤအဂ့ၤဒီး ပကဂ့ၤပိာ်ထွဲ, မ့ၢ်ဂ့ၤဒီးတဂ့ၤဒီးတဂ့ၤပိာ်ထွဲန့ၣ်, အဃိဒီးတနံၤညါန့ၣ်န့ၣ် တၢ်ကတိၤလၢခံကတၢၢ် လၢဒိးတဲကဒါက့ၤန့ၣ်လီၤ. ပှၤနာ်တၢ်တဖၣ်အတၢ်ရ့လိာ်မုာ်လိာ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်ရ့လိာ်မုာ်လိာ်, ပှၤခရံာ်ဖိသ့ၣ်တဖၣ်ကြၢးရ့လိာ်မုာ်လိာ်သးဒ်လဲၣ်. အဃိဒီး ပကြၢးရ့လိာ်မုာ်လိာ်ပသးဒ်လဲၣ်န့ၣ်န့ၣ် မ့ၢ်ကဘၣ်ပာ်ဖျါဝဲဒၣ် သးစီဆှံအဂ့ၢ်လၢ ဘီ 10, ဒီးဝံၤဒီး တုၤသးစီဆှံမၤတၢ်လၢပပူၤဝံၤဒီး ပအိၣ်မူလၢတၢ်အိၣ်မူ 12 ဘီ ဒ်ဘၣ်တၢ်ပာ်ဖျါလၢမုၢ်တနံၤညါအံၤအသိး, ဘီသးစီဆှံ ကမၤတၢ်ဒိၣ်အါလၢပဝဲတဂၤဒီးကိးဂၤဒဲးအပူၤ, မၤဒိၣ်ထီၣ်ထီလီၤပတၢ်အိၣ်ဖှိၣ်, မၤဒိၣ်ထီၣ်ထီလီၤပထံပကီၢ်, မၤဒိၣ်ထီၣ်ထီလီၤပဝဲပှၤစူၢ်က့ၤနာ်က့ၤတၢ်, သးစီဆှံအမ့ၢ်အူ အီၣ်ဂီၢ်ကွံာ်ကလံၤကယဲၢ်မ့ၢ်တၢ်အၢတၢ်သီတၢ်ခံးတၢ်နၤ လၢအမၤတံာ်တာ်ပတၢ်အိၣ်ဖှိၣ် တၢ်တြီမၤတံာ်တာ် ဒီးတၢ်ကိၢ်တၢ်ဂီၤသ့ၣ်တဖၣ် သးစီဆှံအမ့ၢ်အူကိးဝံၤခဲလၢာ်မ့ၢ်ဒၣ် တဂီၤညါအံၤတၢ်ကစီၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤပကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်.